လၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိး ဒီးဖိဒိၣ်ကၢ်လံၤ, ဆိကမိၣ်လၢကလဲၤလၢဘျၢၣ်ဒိၣ်နာ်က့တလဲၤဘၣ်ဘၣ်. ဘၣ်မတၤဒ်လဲၣ် ဘၣ်လၢပပှၤကညီတၢ်ထူၣ်ဖျဲးသုးမုၢ်ဒိၣ် ထီၣ်စ့က့ၤတၢ်လီၢ်တၢ်ကျဲ, တၢ်ဒုးန့ၣ်ထၢၣ်ကြၤဝဲအသးလီၤ. ပယီၤဟီဒုးပာ်လီၤဝဲအသးလၢ အဝဲဒၣ်မ့ၢ်ပှၤလၢအအိၣ်ဒီးတၢ် technology လၢအပတီၢ်ထီအိၣ်ဒီးကဘီယူၤလၢဟဲတၢလီၤဟဲခးလီၤတၢ်, ဘၣ်ဆၣ်သနာ်က့ နဒီသဒၢဝဲဒၣ် ကညီတၢ်ထူၣ်ဖျဲးသုးမုၢ်ဒိၣ်တန့ၢ်ဘၣ်နီၤ. ကညီန့ၣ်မ့ၢ်ကညီလီၤ သွံၣ်ကညီဂီၤဂီၤလီၤ. တၢ်ကစီၣ်လၢ Asian News နီၤ ပာ်လီၤဝဲဒၣ်, နယဆိကမိၣ်သးလၢယတဖးလီၤဘၣ်ဒီး ကွၢ်ကွၢ်ဒီးအဲၣ်ဒိး အဝဲဒၣ်ထးခိၣ်ဘ့ၣ်သးဂ့ၤယဲနီၤ အဲၣ်ဒိးတဲလီၤဝဲတစဲးဖိယဲ နာ်က့ခီဒုး လၢ KIC ဧါ လၢမတၤဒ်လဲၣ် သရၣ်ဒဲနံၤတၢ်ကစီၣ်ဒုးပာ်လီၤဝဲစ့ၢ်ကီး, ယဲဒၣ်အံၤယကဟဲတဘျီဃီဒီးတၢ်ပဲာ်ထံနီၤဖးတဒိၣ်တဆံးနီၤ, ဒီးကွဲးလီၤဝဲဒၣ်နီၤ သုးကလၢၤလီၢ်လၢဘျၢၣ်ဒိၣ်န့ၣ် အဝဲဒၣ်ပယီၤသုးန့ၣ်သဲးဖးလံ သုးကလၢၤလီၢ်န့ၣ် တဲဝဲဒၣ် ဝံၤဒီးပယီၤသုးန့ၣ် အဝဲဒၣ်ဒီသဒၢဃာ်ဝဲဒၣ်အတၢ်လီၢ်တၢ်ကျဲဒီးကဘီယူၤဟဲတၢၤလီၤတၢ်ဒီးတၢ်ဒုး တၢ်ဒုးတၢ်ယၤလၢထံဆၢကီၢ်ဆၢန့ၣ် ဆူၣ်ဝဲဒၣ်ဒိၣ်မး ယိၤတၢ်ကစီၣ်လၢ Asian News ကွဲးလီၤဝဲဒၣ်ဒ်န့ၣ်, ဒီးတၢ်အိၣ်သးခါအံၤန့ၣ် တဲဝဲဒၣ်လၢထံဆၢကီၢ်ဆၢလၢယိၤကီၢ်ဆၢဒီးကီၢ်ပယီၤဆၢန့ၣ် လိၤလီၤသးဝဲဒီး ဖိဖြၣ် ကွဲးလီၤဝဲဒၣ် กองทัพปลดปล่อยแห่งชาติกะเหรี่ยง အဝဲန့ၣ် ပဘၣ်သ့ၣ်ညါတဘျီဃီလၢကညီတၢ်ထူၣ်ဖျဲးသုးမုၢ်ဒိၣ်နီၤ ကပာ်ဝဲဒီးသုးပာ်ဖှိၣ်သ့ၣ်တဖၣ်နီၤ, အဃိသတးန့ၣ် ทหารอิสระနီၤ သုးသဘျ့သ့ၣ်တဖၣ် ယဆိကမိၣ်မ့ၢ်တကမၣ်ဘၣ်ဒီး အဝဲဒၣ်န့ၣ် ကပာ်ဝဲဒၣ်ဒီး ပဒီပုၢ်ဝဲၢ် DKBA တဒူၣ်န့ၣ်လီၤနီၤ. အဝဲဒၣ်မ့ၢ်အသုးခိၣ်ဒီး သ့ၣ်ညါအိၣ်တဂၤခံဂၤကဒါယဲၢ်နီၤ သ့ၣ်ညါတလၢာ်က့ဘၣ်. အဃိသတးန့ၣ် တၢ်ကစီၣ်ဝဲအံၤကွဲးလီၤဝဲဒၣ်လီၤတံၢ်လီၤဆဲးလံ ပာ်ဂၢၢ်ပာ်ကျၢၤသ့ဝဲဒၣ်ကစီဒီ, ဒ်သိးလၢ မုၢ်ဂီၤခီန့ၣ်ဒုး တၢ်ပှၤစ့တၢ် တၢ်လီၢ်တဝံၤဒံး, အဃိသတးန့ၣ် ပလဲၤဘၣ်တညီဒံးက့ဘၣ်, ဆိကမိၣ်ကလဲၤကွၢ်ပၠးတဝဲလၢမဲာ်တစဲးဖိနီၤ. ဒီးတဲဝဲဒၣ် မ့မ့ၢ် ကညီတၢ်ထူၣ်ဖျဲးသုးမုၢ်ဒိၣ်န့ၣ် အဝဲဒၣ်သူဝဲဒၣ် drone ဒီး လဲၤတ့ၢ်လီၤဝဲ ယံာ်ယံာ်တဖျၢၣ် ယံာ်ယံာ်တဖျၢၣ် ဘၣ်ဆၣ်သနာ်က့ တၢ်ဒုးတၢ်ယၤန့ၣ် တ့ၢ်တၢ်ဝဲဒၣ်ဒီတနၤကျၢၤတုၤလၢမုၢ်ဝါထီၣ်န့ၣ်လီၤ. တဲဝဲဒၣ်ဒ်န့ၣ် ဒီးသုးကလၢၤလီၢ်လၢပယီၤအတၢ်န့ၣ် ကိးဝဲဒၣ် กองพันทหารราบที่ 8 နီၤ သုးနီၣ်ဂံၢ် 8 กองพัน ညါပတီၢ်န့ၣ်နီၤ လၢဘျၢၣ်ဒိၣ်အသဝီန့ၣ် ကဘူးဒီးဘျၢၣ်ဒိၣ်သဝီနာ်က့ တမ့ၢ်အိၣ်လၢသဝီပူၤဘၣ်နီၤ, အိၣ်ဝဲဒၣ်လၢ စူကရံ မၠဲဝဒံအတၢ်လီၢ်, ပယီၤဃီန့ၣ်သူဝဲဒၣ် ဝဲ ယး န့ၣ် ပကတဲမး ယး 12 ဒီး အဝဲဟဲယူၤဝဲ မးမးလီၤ ဟဲယူၤဝဲဒီး တၢၤလီၤဝဲကျိ ဟဲယူၤဒီးတၢၤလီၤဝဲကျိ သနာ်က့ဒီး ပကညီတၢ်ထူၣ်ဖျဲးသုးမုၢ်ဒိၣ်နာ်က့ အကျိခးကဘီယူၤအိၣ်က့နီၤ စဲးလးလၢ ကျိခးကဘီယူၤဒီးဆၣ်တပြံဘၣ်, အဝဲသဲးလီၤဝဲတထံၣ်တထံၣ်, အမ့ၢ်ဟဲယူၤဘူးဒီးပှၤပၢၢ်က့လီၤ ကူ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 န့ၣ်, အဝဲမၤဝဲတန့ၢ်ဘၣ်နီၤ, အဲၣ်ဒိးပၢၤဃာ်ဝဲအတၢ်လီၢ်န့ၣ် တၢ်ကစီၣ်ကွဲးဝဲဒၣ်နီၤ ဖဲတၢ်လီၢ်တၢ်ကျဲဖဲဘျၢၣ်ဒိၣ်န့ၣ်နီၤ တဲဝဲဒၣ်ဒ်န့ၣ်, ဒီးဒ်သိးလၢအကပၢၤဃာ်ဝဲအတၢ်လီၢ်တၢ်ကျဲနီၤ တဲဝဲဒၣ် ဖဲလၢဘၣ်ဆၣ်သနာ်က့နီၤ ကညီတၢ်ထူၣ်ဖျဲးသုးမုၢ်ဒိၣ်လၢအမ့ၢ် KNLA န့ၣ် အဝဲကဝီၤဃာ်ဝဲတၢ်လီၢ်သ့ၣ်တဖၣ်န့ၣ် အဝဲဒၣ်န့ၣ် လိၤလီၤဝဲအသးဒီး သဝီနီၣ်ဂံၢ် 4 မူစံနီၤ ဖိဖြၣ်နီၤ ကၠီဝတၢ် ပကတဲမး ကၠီၤစုၤဝဲဒၣ်ဒီး ယိၤကီၢ်န့ၣ် တဲဝဲ 1 ကံလိလီၤ မ့ၢ်ကဒါယၢၢ် အဝဲန့ၣ် တၢ်ဝဲန့ၣ် တၢ်ဝ့နၤနၤ သဝီန့ၣ်ဒုး ကၠီၤစုၤတယံာ်ဘၣ်ကဒါယၢၢ်နီၤ, ဒီး သုး KNLA န့ၣ် အဝဲဒၣ်နုာ်လီၤဝဲတထံၣ်ဃီဒီးသ့ကွံာ်ဝဲတၢ်လီၢ်န့ၢ်ဝဲဒၣ်ဂ့ၤဂ့ၤဘၣ်ဘၣ်, ဒီးတကးဒံးဘၣ်န့ၢ်ဝဲဒၣ်ကျိချံသ့ၣ်တဖၣ်နီၤ မ့ၢ်မီထးဖိချံအကျိချံအဆံးအဒိၣ်အဒီးကျိ တၢ်စုတၢ်ကဝဲၤသ့ၣ်တဖၣ်န့ၢ်တပူၤညါ ဒီးကၠီၣ်တဲၣ်တဲဝဲဒၣ် ได้หลายรายการနီၤ, အဃိသတးန့ၣ် မ့မ့ၢ်လၢပယီၤသုးခီန့ၣ် တဲဝဲဒၣ်တနီၤနီၤန့ၣ် ယူၤထီၣ်နီၣ်တယၢ်ဝါယူၤထီၣ်စုနီၤ, ဒီးတူၢ်ဆူခီၣ်ဆူဝဲအသး ဘၣ်ဆၣ်တနီၤနီၤန့ၣ် အဝဲဃ့ဆိဝဲ စံၣ်ဆိ စံၣ်ဖျိးဆိဝဲလၢအသုးကလၢၤန့ၣ် ပှၤတဒူၣ်န့ၣ်ပူၤဝဲန့ၣ်နီၤ, မ့မ့ၢ်လၢ အဟ့ၣ်လီၤက့ၤအသးတဒူၣ်ဒုးတဝဲန့ၣ် ပတယာ်တဘၣ်ဘၣ်နီၤ, ပတယာ်တဘၣ်ဘၣ် မ့ၢ် နဝံနကလၤ နကအိၣ်ဒံးတတဃၣ် ကအိၣ်ဒံးခံတဃၣ်ခီဒီး နကအိၣ်က့ၤတတဃၣ် ခံတဃၣ်ခီဒီးဝဲန့ၣ် အဝဲ မတဂၤမးတဲတသ့ဘၣ်နီၤ. မ့မ့ၢ်လၢပယီၤ ပဟ့ၣ်တၢ်ဒိပယီၤခီဒီး အဝဲမ့ၢ်ဖီၣ်နၤမ့ၢ်ချုးဒီး လ့တက့ၤတပျၢ်နၤဘၣ် လ့တက့ၤလီၤ. လီၤတံၢ်လီၤဝဲဒၣ်န့ၣ်, ဒီးတၢ်ကစီၣ်န့ၣ်ကွဲးကဒီးဝဲဒၣ်ဆူအမဲာ်ညါလၢ ယိၤအ သုးမုၢ်ဒိၣ်အခိၣ်တဂၤလၢ ပသ့ၣ်ညါအီၤထီဘိလၢအမံၤဖျါထီၣ်တၢ်ကစီၣ်ပူၤထီဘိလၢ พลเอกณัฐกร เรือทิพย์ တဂၤန့ၣ်, အဝဲမ့ၢ်ဝဲဒၣ်သုးခိၣ်ဖးဒိၣ်လၢ หน่วยเฉพาะกิจราชมานู ဒီးဟ့ၣ်လီၤဝဲတၢ်ကလုၢ်လၢ หน่วยเฉพาะกิจราชมานู ဒီး ပတဲဒ်လဲၣ်နီၤ กองกำลังนเรศวร ကစၢ်နရ့စိၤအသုးသ့ၣ်တဖၣ် လၢအကပၢၤဃာ်ဝဲထံဆၢကီၢ်ဆၢ ဒီးကဟးတၢ်က့ၤ ကဟးလၢတဝဲမ့ၢ်နီၤ ကပၢၤဃာ်တၢ်ဘံၣ်တၢ်ဘၢဒီးဟဲဆီလီၤဝဲဒၣ်ဒီးအကျိသ့ၣ်တဖၣ် ဒ်သိးလၢကပၢၤဃာ်ဝဲဒၣ်ကီၢ်ကၠီၣ်တဲၣ် တၢ်မ့ၢ်တၢ် ပကတဲမၤလိၤလိၤယါန့ၣ် တၢ်မ့ၢ်တၢ်တဲသ့မၤယါန့ၣ် အတၢ်ခွဲးတၢ်ယာ်သ့ၣ်တဖၣ် မ့ၢ်ဒ်သိးလၢပှၤသုတဟဲဃီၤတဂ့ၤ ဒီးမ့ၢ်ဒ်သိးလၢ ကကဟုကယာ်ဝဲထံဖိကီၢ်ဖိအတၢ်ထူးတၢ်တီၤဒီးအသးသမူ 24 နၣ်ရံၣ်အတီၢ်ပူၤ, အဝဲန့ၣ်တၢ်ကစီၣ်ပာ်ဖျါထီၣ်ဝဲဒ်န့ၣ် တၢ်နီၢ်ကီၢ်ကၠၢ်န့ၣ် ကိးဘျီဒဲး ဒီပုၢ်ဝဲၢ်နီၤ ပဲာ်ထံနီၤဖးလိာ်ကွဲဝဲတက့ၢ် ကိးဘျီဒဲးန့ၣ် တချုးလၢကညီတၢ်ထူၣ်ဖျဲးသုးမုၢ်ဒိၣ် လဲၤဃီၤဘၣ်န့ၣ် အဝဲသ့ၣ် ကတိၤဆဲးကျိးလိာ်သး, ကတိၤဆဲးကျိးဝဲပယီၤသုးကလၢၤန့ၣ် ဒီးပဃ့သုလၢသုကဟးထီၣ်လၢပတၢ်လီၢ်တၢ်ကျဲလီၤ. အဝဲမ့ၢ် Karen State ကညီကီၢ်စဲၣ်လီၤ ဟးထီၣ်ကွံာ်, နတဘၣ်အိၣ်လၢဖဲအံၤဘၣ်. အဃိသတးန့ၣ် အဝဲဒၣ်ဆဲးက့ၣ်အနၢ်, ပမ့ၢ်တဲလၢဆဲးက့ၣ်အနၢ်ဒီးမ့ၢ်နီၤ တၢ်ခံမံၤတမံၤန့ၣ် ပမ့ၢ်တဲလၢအဝဲသ့ၣ်တီဒီးအမူဒါဒီး သ့က့, သ့စ့ၢ်ကီးနီၤ, အဝဲသ့ၣ်အိၣ်ဒီးအရူအသဲး အိၣ်ဒီးတၢ်ဒိကနၣ်ဝဲဒၣ်အခိၣ်အနၢ်ကလုၢ်တီဒီးအမူဒါဒီး ကအိၣ်တူၢ်သံဝဲနၤသ့နီၤ ဘၣ်ဆၣ်သနာ်က့နီၤ တုၤလၢပှၤစူးတ့ၢ်နၤယါန့ၣ်တဘျီဒီး ပှၤကဝီၤဃာ်နၤဒီး အဝဲဒွးဃီၤဝဲဒၣ်ဒီး တပူၤလၢၤဘၣ်, တပူၤလၢၤဘၣ်ဒီး ဟ့ၣ်လီၤက့ၤအသး. အနီၢ်ကီၢ်န့ၣ် ပမ့ၢ်တဲလိၤလိၤန့ၣ် ကညီတၢ်ထူၣ်ဖျဲးသုးမုၢ်ဒိၣ်န့ၣ် ကဘၣ်အိးထီၣ်ဃိန့ၢ်ဝဲအကျဲတဘိလၢယတၢ်ဆိကမိၣ်န့ၣ်မး တၢ်ပဲာ်ထံနီၤဖးန့ၣ် မ့ၢ်တအိးဃိထီၣ်န့ၢ်ဝဲအကျဲနီတဘိဘၣ်န့ၣ် အဝဲကစံၣ်ပူၤဖျဲးဝဲတသ့ဘၣ်. အဃိန့ၣ် နီၢ်ကီၢ်ကၠၢ်န့ၣ် ပှၤတအဲၣ်ဒိးမၤသံအီၤက့ဘၣ်. တၢ်မ့ၢ်လၢအဝဲသ့ၣ်ဃီနာ်က့ၣ်, ပယီၤသုးနာ်က့ၣ်အဃိသတးန့ၣ် အဝဲဒၣ်န့ၣ်ဒုး မ့ၢ်တၢ်သံတၢ်ပှၢ် ဒ်လဲၣ်ဒ်လဲၣ်လၢတၢ်ကစီၣ်ဒုးတပာ်ဖျါဝဲဘၣ်. တၢ်ကညီတၢ်ထူၣ်ဖျဲးသုးမုၢ်ဒိၣ်အိၣ်ဒီးတၢ်တိာ်ကျဲၤဒီးပ KNU အိၣ်ဒီးတၢ်တိာ်ကျဲၤလၢကဘၣ်ဒုးပျီထီၣ်ကွံာ်ခဲလၢာ်ခဲဆ့လၢ ကီၢ်ဆၢလၢကညီကီၢ်စဲၣ် အဝဲဒၣ်အံၤသုးက့ဃု, မ့မ့ၢ်လၢသုးက့နွံန့ၣ်အိၣ်ဒံးတဖျၢၣ်ဒံး ဒ်သိးလၢယတဲလၢအပူၤကွံာ်န့ၣ်, အဝဲဒၣ်န့ၣ် မ့ၢ်ဝဲဒၣ်တၢ်သးခုတခါလၢ ကဘၣ်မ့ၢ်ဝဲဒၣ်တမ့ၢ်ဘၣ် ကဲထီၣ်ဝဲဒၣ်တၢ်သးခုတခါလၢကမျၢၢ်ခဲလၢာ်ခဲဆ့အဂီၢ်, တမ့ၢ်ထဲလၢကီၢ်သူလ့ၤဘၣ်, တမ့ၢ်ထဲလၢကီၢ်ကၠီၣ်တဲၣ်ဘၣ်, ပၣ်ဃုာ်ဒီးထံချၢကီၢ်ချၢလၢအနၢ်ဟူတၢ်ကစီၣ်ဝဲ အဝဲသ့ၣ်အိၣ်ဒီးတၢ်သးမုာ် အိၣ်ဒီးတၢ်သူၣ်ပိၢ်သးဝးဒိၣ်မးန့ၣ်လီၤ. ပကတဲမးဒ်န့ၣ်, ဒီး နၤတချုးတဘီၣ်ဘၣ်ဒီပုၢ်ဝဲၢ်နီၤ, တၢ်လၢနကမၤနၢၤပယီၤစခါတဖျၢၣ်ဖျၢၣ်န့ၣ် ပှၤဝဲပှၤဆီလီၤစခါန့ၣ် အိၣ်ဒီးတၢ်လီၢ်လၢအဘၣ်န့ၣ် ပှၤဆီလီၤဒီးကျိ ပှၤဆဲးလီၤဒီးပိ ပှၤဆဲးလီၤဒီးမၢ, ကလဲၤထီၣ်တၢ်လီၢ်န့ၣ် ပမ့ၢ်တဲလိၤလိၤ တၢ်ထံတၢ်တီလၢမူခိၣ်မူဒါန့ၣ် အိၣ်ဒီးပပှၤကညီဖိသုးသ့ၣ်တဖၣ်, ဒီးဒိးန့ၢ်ဝဲဒၣ်တၢ်မၤနၢၤကိးတီၤဒဲး, ပထံၣ်က့ၤဒီးပသးခုဒီး ပသ့ၣ်ညါဝဲဒၣ်တဘျီဃီလၢ တၢ်ဃူတၢ်ဖိးန့ၣ် ဟးက့ၤကဒါက့ၤဝဲဒၣ်လၢကညီအကျါန့ၣ်လံန့ၣ်လီၤ. လၢကီၢ်သူလ့ၤအကျါ KNU အကျါလံန့ၣ်လီၤ. အဝဲဒၣ်အံၤ တၢ်လီၢ်တလိၣ်န့ၣ် တၢ်ဒုးတၢ်ယၤ တၢ်လီၢ်သၢတီၤခါဖျိးတတီၤဒံးလီၤ. ဟဲဝ့နၤနၤ ကၠီၤစုဒီး သဝီ ဟွံနနၢ်ကိးဝဲဒၣ်နီၤ. အဃိသတးန့ၣ် ခါဆူညါပကထံၣ်ဘၣ်ဒံးတၢ်ကစီၣ်လၢအမုာ် ပကထံၣ်ဘၣ်ဒံးတၢ်မၤနၢၤသ့ၣ်တဖၣ်အဘျီသ့ၣ်တဖၣ်အဘျီ လၢပကညီတၢ်ထူၣ်ဖျဲးသုးမုၢ်ဒိၣ် ခီဖျိလၢခိၣ်နၢ်တၢ်ရဲၣ်တၢ်ကျဲၤသ့ၣ်တဖၣ် ဒီးပတဲလိၤလိၤဒီး အဝဲန့ၣ် သုးခိၣ်ဒးဘီဒီးခိၣ်ဆၢလီၤဟးသုနီၤ, ခိၣ်ဆၢလီၤဆိကမိၣ်သး အဝဲလဲၤဟ့ၣ်နီၤဝဲဒၣ် ကိၣ်ခ့ၣ် တၢ်နမၤကလီကလီနမၤတန့ၢ်ဒီး အဃိသတးန့ၣ် ကဘၣ်အိၣ်ဒီးတၢ်ရဲၣ်တၢ်ကျဲၤ သုးခိၣ်ဒးဘီ သုးခိၣ်စီၤကီၢ် ပကတဲမးနီၤ လၢဃုာ်ဒီးသုးခိၣ်အဲၣ်စ့ဝါသ့ၣ်တဖၣ် ဒီးသုးခိၣ်တဘျုးဂၤမး လၢတပှ့ၤဘၣ်မံၤဘၣ်. အဃိသတးန့ၣ် မ့ၢ်ဝဲဒၣ် ပကညီအသိၣ်ဒူအသုးခိၣ်လၢအလုၢ်ဒိၣ်ပှ့ၤဒိၣ်လၢအအိၣ်ဒီးတၢ်ဒူတၢ်ဃိၤလၢဒုၣ်ဒါနၢ်ဟူထီၣ် အမံၤန့ၣ် အဝဲဒုၣ်ဒါအစုတနီၤခီၣ်တနီၤလံ ပတဲလိၤလိၤန့ၣ်နီၤ. ဘၣ်ဆၣ်သနာ်က့ လၢအဝဲသ့ၣ်တဟးထီၣ်ဘၣ်နာ်က့အဃိသတးန့ၣ် မ့ၢ်ခီဖျိလၢအဝဲသ့ၣ်တီဒီးစ့ၢ်ကီးဒီးအမူဒါစ့ၢ်ကီး, တၢ်တခါန့ၣ် ပနၢ်ပၢၢ်အီၤသ့. တၢ်လၢသုးန့ၣ် အါလၢအတီဒီးအမူဒါ, ပမ့ၢ်ကွၢ်က့ၤလၢ ယိၤကီၢ်ကီၢ်ကၠီၣ်တဲၣ်ပူၤ ပၢၤကီၢ်သ့ၣ်တဖၣ် အဝဲသ့ၣ်န့ၣ် တတဲမးပၢၤကီၢ်န့ၣ် အိၣ်ဒီးအတၢ်ဘျံးကဒံဘျံးကဒါ ဘျံးခိၣ်ဘျံးခံဒီး တတီဒီးအမူအဒါဒ်သိးသုးဘၣ်. မ့မ့ၢ်သုးန့ၣ် လိၤလိၤလီၤ. ယိၤသုးဧါ ကညီသုးဧါ သုးဖဲလဲၣ်ထံထံကီၢ်န့ၣ် အဝဲသ့ၣ်အိၣ်ဒီးတၢ်အၢၣ်လီၤလၢတီဒီးနထံနကီၢ် တီဒီးနမူနဒါ. အဃိန့ၣ် ပယီၤသုးမၤတၢ်န့ၣ် အတဘၣ်ဘၣ်မ့ၢ်ဘၣ်ဘၣ်ကတၢၢ်လီၤ. အဝဲသ့ၣ် တုၤလၢသ့ၣ်ညါဝဲလၢစိၤမးန့ၣ် အဝဲသ့ၣ်စံၣ်ဟးထီၣ်က့ၤဒီး ဟ့ၣ်လီၤက့ၤတၢ်စုတၢ်ကဝဲၤ. အဝဲန့ၣ်မ့ၢ်သုးအ nature ကဘၣ်မ့ၢ်ဝဲဒၣ်ဒ်န့ၣ်, ဒီးဝဲဒၣ် ပကညီတၢ်ထူၣ်ဖျဲးသုးမုၢ်ဒိၣ်ဒီး ပှၤဟဲအိၣ်လၢပထံပကီၢ်ပဟီၣ်ကဝီၤဒီး ဘံဘူစၢၤသၢမၢဟးထီၣ်က့ၤတဟးထီၣ်ဒီး ဘၣ်ဒုးဘၣ်ဒုးလီၤ. ဒ်သိးကညီဖိကအိၣ်က့ၤဒီး တၢ်သဘျ့တဘၣ်ပျံၤဘၣ်ဖုးလၢပယီၤသုးလၢၤဘၣ်. ဒ်သိးကညီ ကဆီထီၣ်က့ၤဝဲအတၢ်ပၢတၢ်ပြးဒီးအထံအကီၢ်လၢအသီ ဒ်သိးလၢတၢ်ပညိၣ်တိာ်ပာ်ကလဲၤတုၤလၢဖီတၢၣ်ဒီးနီၣ်တယၢ်အသိးန့ၣ် ကညီတၢ်ထူၣ်ဖျဲးသုးမုၢ်ဒိၣ်ဘၣ်မၤဝဲန့ၣ်လီၤ. ဆၢဂ့ၤဆၢဝါ ကညီတၢ်ထူၣ်ဖျဲးသုးမုၢ်ဒိၣ်ကိးဂၤဒဲးဒီးသုးပာ်ဖှိၣ်သ့ၣ်တဖၣ်လၢမၤသကိးတၢ်, သုကအိၣ်ဒီးဂ့ၤဒီးဘၣ်, တၢ်ထံတၢ်တီအယွၤ တၢ်ထံတၢ်တီလၢသုနာ်အီၤ ဒီပုၢ်ဝဲၢ်နာ်သ့ၣ်တဖၣ် ကကဟုဘံးကယၤဘၢဒီးကယါဘျါက့ၤတၢ်ဆူးတၢ်ဆါလၢ သုဟံၣ်ပူၤဃီပူၤခဲလၢာ်ခဲဆ့ ဟံၣ်ဖိဃီဖိလၢအိၣ်လၢတၢ်လီၢ်ခံသ့ၣ်တဖၣ် ကဒိးန့ၢ်တၢ်ဆိၣ်ဂ့ၤ ကအီၣ်ကုးအီပှဲၤ, ကအိၣ်ဆူၣ်အိၣ်ချ့လဲၤထီၣ်လဲၤထီ, ခီဖျိလၢနမၤတၢ်လၢထံကီၢ်ဂီၢ်န့ၣ် တမ့ၢ်တၢ်လၢအဘီၣ်ဘၣ် အကီကတုၤ ဘၣ်ဆၣ်သနာ်က့ တမ့ၢ်နမၤလၢနကစၢ်ဂီၢ် နမၤလၢထံကီၢ်ဒီးပှၤကလုာ်ဂီၢ်, ယွၤလၢအဒိၣ်အထီအမူဝဲတဂၤ ကဆိၣ်ဂ့ၤက့ၤနၤအါအါဂီၢ်ဂီၢ်, ပှဲၤဒီးတၢ်အီၣ်ကုးအီပှဲၤ, တၢ်လဲၤထီၣ်လဲၤထီ တၢ်မၤနၢၤထီဘိ, အိၣ်ဒီးတၢ်မဲာ်ဃံညၣ်ဝါထီဘိ, အဝဲဒၣ်န့ၣ် မ့ၢ်ယတၢ်ဆၢဂ့ၤ ယတဲအါတဲတသ့ဘၣ်, ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.